ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဟါညါအံၤ ယကပာ်ဖျါထီၣ်ဆိဘၣ်စၢၤ အဝဲဒၣ် ပဒီပုၢ်ဝဲၢ်တဂၤ လၢအဝဲဒၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ပဒီပုၢ်ဝဲၢ်တဂၤအံၤန့ၣ်ဒီး အဝဲဒၣ်လၢညါဆှၢဃီၤဝဲဒၣ်တၢ်မၤစၢၤတဘျီလံ, အဃိသတးဒီးတဝီညါအံၤ အဝဲဒၣ်ဆှၢဃီၤကဒီးဝဲဒၣ် ပကိးဝဲဒၣ်မံၤလၢ ချစ်ဦး ဒီပုၢ်ဝဲၢ်ခွါ ချစ်ဦး တဂၤအံၤန့ၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Fort Worth လၢ Texas ကီၢ်အမဲရကၤ, ဆှၢဃီၤဝဲဒၣ်စ့တနံၤညါအံၤ ခံကလးဃိးမၢ 90 ဒီးအစတၢၣ် 30, အစတၢၣ် 30 ခါဒုးလဲၤထုးထီၣ်တန့ၢ်ဘၣ်နီၤ, န့ၢ်ဝဲဒၣ်ခံကလးဃိးမၢဒီး 90, ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ဒ့ခွါ ချစ်ဦး န့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်တိခိၣ်တခါန့ၣ် မၢမၤစၢၤဝဲဒၣ်ဖိသၣ်ဖိတဂၤ လၢအဟဲထီၣ်တၢ်ဆါဟံၣ်ဖဲမဲဆီး အခိၣ်သၣ်ဃံဖးဒိၣ်တဂၤန့ၣ် 105,000 မၢ, စ့တခါအံၤန့ၣ်ဒီး ယတဲလီၤတၢ်ဝံၤဘျီန့ၣ် ယကလဲၤအိၣ်သကိး အဝဲဒၣ်တၢ်ဖိသၣ်တဂၤန့ၣ် တဘျီဃီလီၤ. ဘၣ်မတၤဒ်လဲၣ် ခဲခါနံၤဟဲအိၣ်လၢ အဝဲဒၣ်မဲဆီးတၢ်ဆါဟံၣ်ကပၤလံ, မၢမၤစၢၤဝဲဒၣ်ဖိသၣ်ဖိတဂၤန့ၣ် 105,000 မၢ ဒီးခံခါတခါန့ၣ်ဒီး မၢမၤစၢၤဝဲဒၣ်ဖိသၣ်ဖိတဂၤစ့ၢ်ကီး အိၣ်ဝဲဒၣ်လၢမုၢ်ယူၢ် တဂၤဃီလၢ အဝဲဒၣ်ယသကိး အဝဲဒၣ်ဒ့ခွါတဂၤ အဝဲဒၣ်ဃုစၢၤဝဲဒၣ်တၢ်မၤစၢၤလၢအပူၤကွံာ်ယဲနီၤ, ပကိးဝဲဒၣ်လၢကိးအံၣ်စူၣ်စူၣ်တၢ်တဘျီန့ၣ်ဒီး အဝဲဒၣ်မၤစၢၤဝဲဒၣ်ဖိသၣ်တဂၤဃီလၢအကိာ်ဘိကဖိထီၣ်ဖဲဖဲအံၤတဂၤန့ၣ်နီၤ, မၢမၤစၢၤကဒီးဝဲဒၣ်ဖိသၣ်တဂၤန့ၣ် 800,000 ကဒီး ခံခါလံနီၤ, တိခိၣ်တခါန့ၣ် 105,000 မၢ, ခံခါတခါန့ၣ် 800,000 မၢ, ဝံၤဘျီအကတၢၢ်တခါန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 50,090 န့ၣ် အဝဲဒၣ် တဲဝဲဒၣ်မၤစၢၤ ယဖိခွါအဂီၢ် လၢတၢ်နုၢ်ထံပှ့ၤ Pampers ပှ့ၤ, မ့ၢ်ဝံၤဘျီန့ၣ်ဒီး ဒီးယတၢ်ဟးထီၣ်က့ၤလီၤသိပှ့ၤချါပှ့ၤအဂီၢ်တနီၤစ့ၢ်ကီး, အဃိသတးဒီးန့ၣ် အဝဲအံၤ ကဲဝဲဒၣ်ပဒီပုၢ်ဝဲၢ်ခွါ ချစ်ဦး အိၣ်ဝဲဒၣ်လၢ Fort Worth လၢ Texas ကီၢ်အမဲရကၤန့ၣ်လီၤ. အဝဲအံၤ အကျိၣ်စ့သ့ၣ်တဖၣ်အံၤဒီး အဝဲဒၣ်ယကသုးကျဲၤန့ၢ်အီၤ ဖဲယပျၢ်လီၤတၢ်တခါအံၤဝံၤအလီၢ်ခံန့ၣ်လီၤ. စံးဘျုးစံးဖှိၣ်ဘၣ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤဆှၢဃီၤတၢ်မၤစၢၤ တနံၤညါအံၤထဲတဂၤန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.